အားလုံးမင်္ဂလာပါ။ တဲဒီးနီတမံၤမ့ၢ်နီၤ, စးထီၣ်ဖဲလၢ 1997 ဖဲန့ၣ်နီၤ, အန့ၣ်န့ၣ် ပတဲ ယလဲလိာ်က့ၤယတၢ်အိၣ်မူမ့ၢ်နီၤ, ဘၣ်မနုၤလဲၣ် ပှၤတဲ ကၠီထံန့ၣ်ဒိၣ်တၢ်ဂ့ၤ, ကၠီထံန့ၣ်ဒိၣ်တၢ်လီၤအဲၣ်ကတၢၢ်လၢဟီၣ်ခိၣ်ချၢ ဒီးမ့မ့ၢ်ဘူၣ်လိာ်လၢလၢအၢကတၢၢ်လၢဟီၣ်ခိၣ်ချၢန့ၣ်, ဘျီဘျီဒုဒီး အန့ၣ်န့ၣ် ပှၤဃ့ဝံသးစူၤက့ၤပှၤမ့ၢ်, ပှၤဃ့ဝံသးစူၤပှၤတဲဒၣ်လၢ ကၠီထံ နနၤဒု နတၢ်ကါအဆံးတပျ့ၤဒီး အဃိသတးနဘၣ်ဆှီအီၤမ့ၢ်, ဘၣ်ဆှီမ့ၢ်, လၢနဆှီတၢ်ခဲလၢာ်အကျါ နဘၣ်အီၣ်ဝဲထိၣ်, နဆှီအဃိသတး နမ့ၢ်အီၣ်ထိၣ်ကျါအံၤ နဘၣ်အီၣ်က့ၤထိၣ်ကျါအံၤမ့ၢ်, နစူၢ်နာ်က့ အခီၣ်လီၤက့ၤထီဒီးမ့ၢ်, တၢ်ခဲပှၤကိးတၢ်မနုၤထိၣ်လဲၣ်, ထိၣ်ဝဲပှၤကိးဝဲဒၣ်လၢ ပှၤလဲၤဃာ်, ခ့ယုၢ်စိး, ခ့ယုၢ်စိး, ခ့ယုၢ်စိးဒီးကိးထိၣ်မံၤနၤ, ထိၣ်စိချိၣ်, တဖးဒိၣ်ညါနီၤ, မၤစၢၤတဂၤတဘ့ၣ်တဂၤတဘ့ၣ်, နဒိးန့ၢ်လိာ်လီၤ, နမ့ၢ်က့ၤထီၣ်က့ၤစၢၤကဒီးမး, ယိၤသားထိၣ်လၢ လၢဟးဒီးဝဲန့ၣ်, လၢဟးဒီးဝဲန့ၣ် ထိၣ်ကကဒၢး, နမၤ, နဝၤ နတၢ်ဖိကၢ်, အသးခိၣ်သးခံနီၤ, စူၢ်ယစဲး အဝဲဟးအီၣ်ချုးန့ၣ်ဒီးဖးထီနီၤနီၤ, ဒီးခီဒီးနၢ်စီၤဖဲန့ၣ်တဘ့ၣ် နမၤ, ဒ်စ့, တၢ်တဘ့ၣ်အဒိၣ်ကတၢၢ်လၢ်လဲၣ် လၢကၠီထံဖီတဘ့ၣ်, ဝ့ၢ်ဒီးတပြံၣ်နီၤ. သုတၢ်န့ၣ်လွံၢ်ဘ့ၣ်နီၤ, အခါစၢ်မငါ, အထိၣ်ဝဲပှၤကိးလၢစၢ်မငါ အခါခံစိး, အတဂၤလီၤသး, အခါစၢ်မငါ, နီၢ်လၢက့တဟီဘၣ်န့ၣ် စၢ်မငါ စၢ်မငါ, စၢ်မငါ လၢပျၢၤတဲနံၤအံၤတၢ်လဲၣ်, သုတၢ်လၢ ရ့ကိးဖဲလဲၣ်ခီလီၤ, ဘၣ်လဲၤခါဖးယံၤသ့နခါ, လဲၤခါလၢဖျဲၣ်ဘၣ်လဲၣ်, ဟဲစိ, လဲၤခါဖျဲၣ်ဘၣ်လဲၣ် ခံစိ, တၢ်တပြံၣ်, လီၤပျၢ်, လီၤပျၢ်, ဘၣ်ထဲစ့ၢ်ဒီး, တၢ်ခီအိၣ်တပီၤ, တပီၤတအိၣ်ဘၣ်, ကဝဲလဲၣ်, မ်ယအဃဲၤနီၤ, ဘၣ်လၢဘီၣ်, အဝဲဃဲၤလီၤဒ်လဲၣ်, န့ၣ်ကဲယူၤ ယူၤ, အဒ်စ့ယူၤ, မ့ၢ်လဲၤတုၤလၢကစၢၢ်ကိးပှၤကတဲလၢဝဲထိၣ်တၢ်နါ, ထိၣ်တၢ်နါလီၤ, ဖးဒိၣ်နီၤ မ့ၢ်ယဲတထံၣ်ပူၤနီတဘျီလၢအနံၣ်ကါဒံး, တမ့ၢ်တထံၣ်ပူၤန့ၣ် တၢ်မၤပျးတံၢ်ခဲ, ယတၢ်ဖီၣ်ပျးတံၢ်ခဲ, ယဖီၣ်မ့ၢ်ဧါ, မူခိၣ်မံကၠူပံမ့ၢ်လူၤဖီၣ်န့ၣ်, မ့ၢ်ဧါ, ပဝဲကျါဂၤ တမ့ၢ်လၢ အလိၣ်မ့ၢ်တသ့ယါဘၣ်နီၤ အဝဲသ့ၣ်နီၤ, ကဲ, ဘျီထဲထူၣ်ဆူအံၤ, လၢဘၣ်ဖီၣ်လီၤ. ဆူပတ့ၢ်အီၤဒၣ်. တၢ်လီၢ်ပျၢ်န့ၣ်နီၤ အဆူၣ်လၢနမ့ၢ်ဟံးတၢ်မါ နတ့န့ၢ်ခိၣ်ဖျီၣ်န့ၣ် အဆူၣ်အဆူၣ် ဆူၣ်လၢအတီၢ်ဂၤန့ၣ် ပဒီၣ်တၢ်အံၤနမၤဘျိလၢထံၣ် လံဘီလီၤ ကဲဒီး ထံဒီးမုၢ်က အဝဲထံခဲခဲ ကပှၤနံၤနၤဒ်ခံအပူၤ ဖိမုၣ်မ့ၢ်တဲကွဲလီၤ ဖိမုၣ်မၤလၢမုၢ်ကၠိခံနံၤတနံၤ မုၢ်ဒိၣ်သးလၢဆဲနၤလၢမုၢ်ကၠိကၠိ နဆါမးငါ မၤလၢမုၢ်ကၠိခံနံၤတနံၤ ဖိဟဲနုာ်လီၤတဖျၢၣ် အခါခံအဆိ အဆူၣ်ချိၣ် အိၣ်ချိၣ်ကၢ်ယဲၢ်စဲးဖဲနီၤ ဝ့ၢ်မ့ၢ်ဧါ ဒီးဆူဝဲန့ၣ်ဒီးအကိးတဘူၣ်ဒီးနီၢ်ကီၢ်လံ ခွဲးတၢ်ခံ အန့ၣ်ယူၢ်လီၤဒီတိာ်ဝဲလၢ် အဘ့ၣ်ကုအပာ်တ့ၢ်ဝဲ ကဲ ထဲစူၤမုၢ်ဒုးအိၣ်လီၤဘၣ်ဖီ ဘၣ်အီၣ်အီၤဒီးဒ်နီၤ, ဖီလီၤဘၣ်အီၣ်ခါန့ၣ်, လဲၤနၤလၢအီၣ်ခါန့ၣ်, ယဘၣ်ဃးလၢတၢ်အီၣ်ခါန့ၣ်, ယပတဲယလဲၣ်, ယတညီနုၢ်ညိကွံာ်အီၤက့ၤ, ယတမၤညီနုၢ်ယသးလၢတၢ်အီၣ်တၢ်အီ, အါတက့ၢ်ပတဲလၢအိၣ်လီၤကွၢ်ကီဒီးဟ့ၣ်ဂံၢ်ဘါက့ၤလီၤကလၢန့ၣ်, လၢပတဲလၢအီၣ်စု, အီၣ်စုဒီး, လီၤဒုးဒီး မ့မ့ၢ် အီၣ်စုန့ၣ်လၢ နဝဲဒိဝဲၢ်ခိၣ်ဘၣ်တဲ အီၣ် စၢ, အီၣ်စၢ, အီၣ်စၢ, မ့မ့ၢ်လၢကစၢၢ်ခိၣ်အီၣ်စၢ, အီၣ်ကးကး, အီၣ်ကးကး, မ့မ့ၢ်လၢဆီထံအီၤဒီးအိၣ်လီၤပျၢ်ပၢ, ယူၤတံၤ ပျၢ်ပၢ, သးဒီ မ့မ့ၢ်လၢ ပယီၤကျိာ်န့ၣ် စးသးစးအါမနုၤပူၤလီၤ, ပယီၤကျိာ်န့ၣ် စးသးစးအါမနုၤပူၤလီၤ, စးသးစးအါမနုၤ, ယီၤမျိုးစို့, ယူၤတံၤပျၢ်ပၢန့ၣ်, ပယီၤကျိာ်န့ၣ် မျိုးစို့ တဘ့ၣ်တဘ့ၣ်အါယၤ, ဃိမ့ၢ်လၢနဒိးကနၤနီၤ, ဒိးန့ၣ်ဒိး, ဒိးကဘဲနီၤ. ဖးဒ့န့ၣ် ဖးဒ့ဖးဒ့တၢ်ဒိးလၢကဲထံ ဝဲတကွ့ၢ်နဖီၣ်တၢ်အံၤနၤ, ပျၢ်နီၤ, ထိၣ်ဖိနီၤ, ထိၣ်ဖိလီၤန့ၣ်, ပဲသိမး, ပဲသိ, ပဲသိ, ပဲစံၣ်, ပဲစံၣ်, ပဲစံၣ်လဲလဲလီၤ, ခါပဲထံယိၤ, လၢကီလီၤ, လၢကီလီၤ, ဝဲခုခွါပသ့ဟါ, အဝဲနမၤမၤဒ်နီၤ, ဟါ, ဖီၣ်တၢ်န့ၣ် အဝဲနမၤမၤဒ်နီၤ, အဝဲ, တိၢ်လၢအတဘၣ်လီၤဘၣ်စးလီၤန့ၣ် ဘၣ်လူလီၤန့ၣ်, မၤလူဘၣ်, ဒီးနဖီၣ်တၢ်စးလၢနသးအိၣ်ပှဲၤနံၣ်ခါ, ခွံနံၣ်, အိ, ခွံနံၣ်သးဖီၣ်ဒီး တုၤလၢမုၢ်ဖဲတနံၤလီၤ, ဘၣ်လၢတၢ်ဖီၣ်တ့ၢ်အီၤ, ဒီးဒီရၤလီၤလံဝဲ, ဒီရၤန့ၣ်နၤတဂၤလီၤလံဝဲ, ဒီရၤန့ၣ်ဖီၣ်ပၠးတဂၤလီၤ, ပာ်ဆၢတဖီၣ်တၢ်ဘၣ်, နလၢလီၤနီၤ, ကိာ်န့ၣ်နမၤဖီၣ်ဒ်လဲၣ်, ယတုၤန့ၣ်နမၤဖီၣ်ဒ်လဲၣ်, ညၣ်မၤဖီၣ် န့ၣ်နမၤဖီၣ်ဒ်လဲၣ်, ညၣ်ကိာ်ညၣ်ကဒိၣ်န့ၣ်တဒ်သိးဒံးဘၣ်, ညၣ်ကိာ်ညၣ်ကဒိၣ်န့ၣ်နမၤဖီၣ်ဒ်လဲၣ်, ညၣ်ကိာ်န့ၣ်နမၤဖီၣ်ဒ်လဲၣ်, ညၣ်ကဒိၣ်န့ၣ်အခိၣ်ဃံ, နမၤဖီၣ်ယီၤဒီးတၢ်မနုၤလဲၣ်. တၢ်လၢလီၤနီၤ, ညၣ်တလၢာ်ဖိန့ၣ်နမၤဖီၣ်ဒ်လဲၣ်, ညၣ်တုၤန့ၣ်နမၤဖီၣ်ပိာ်စၢ်ဒ်လဲၣ်, ဒ်သိး ခယူစိသ့ၣ်မၤဖီၣ်ဒ်လဲၣ်, နမၤဖီၣ်ဒ်လဲၣ်, နမၤဖီၣ်ဒီးသိမနုၤလဲၣ်, အသိကွၢ်ဒံး, သိကွၢ်န့ၣ်, အီ ဒီးမ့ၢ်ဖီၣ်ထိၣ်, ထိၣ်ဒ့ၣ်ဒ့ၣ်ထိၣ်ဒ့ၣ်ဒီး အဝဲနဖီၣ်, မၤဖီၣ်ဒီးပဲစံးဖိ, ပဲစံး, မ့ၢ်လၢတၢ်အီၣ်တၢ်အီလၢမုၢ်ဆ့ၣ်မုၢ်ဂီၤတဲဒ်သိးဆီသ့ၣ်, ညၣ်ဒ်လီၤပာ်လီၤလၢမုၢ်ဆ့ၣ်မုၢ်ဂီၤန့ၣ်ကျါအိၣ်ပီ, မ့ၢ်ထိၣ်ကျါ အဝဲသ့ၣ်တမၤန့ၢ်အီၤ, ဘျီတခီၣ်လီၤဒီးပဖီၣ်လီၤဒီးပဲစံးဖိ, လၢထိၣ်ကျါအံၤန့ၣ်ဂၤ, လၢတၢ်လီၢ်အဂၤတအိၣ်ဘၣ်နီၤ, တၢ်လီၢ်အဂၤဘၣ်အိၣ်, အိၣ်လီၤဖဲလီၤ, ကွံာ်ဖဲလီၤနၤ, ကၠီထံကီၢ်လၢအမဲာ်အမဲာ်အမဲာ်, ကၠီထံထူပသ့ၣ်ထိၣ်တဘ့ၣ်နီၤ, ဒီးတၢ်ခါမး, မ့ၢ်ဘၣ်တကဘီလဲၣ်, လံလၢသးမးတမံၤ အဃိသတးန့ၣ်, ဒီးပသ့ၣ်စဲးကဲ ဒီးယူၤဝဲကမ့ၢ်တၢ်ဂ့ၢ်တခါဃီအံၤ, ဆၢမငါ ဆၢမငါ, အံသးတဟီ, ကၠီထံတခါအံသးတဟီ. န့ၣ်ဒီးတဘ့ၣ်လၢမုၢ်နၤခါ, ကၠီထံလၢကၢလၢမုၢ်နၤခါလီၤ အတဘၣ်ဂီၤလံတဘ့ၣ်, အခါဆၢမငါတဘျီ, ဆၢမငါ, ဝဲဆၢမငါ, တလဲၤခါန့ၣ်လီၤ, ယပူၤလံတဲဒၣ်အိၣ်ဖဲန့ၣ်, တၢ်တဘ့ၣ်ဖးဒိၣ်ညါနီၤတဘ့ၣ်, အတဘ့ၣ်ဒိၣ်ကတၢၢ်လၢ်သ့ၣ်, နီၢ်ကွၢ်တဘ့ၣ်, နီၢ်ထူၣ်ဂၤဒ်စ့ နီၢ်ထူၣ်ဂၤဒ်, ယထံဘျုးအဝဲခးထိၣ်, ခးထိၣ်ဂၤဒိၣ်ကတၢၢ်လီၤ လၢတဲအရီၤညါခးထိၣ်ဒ်န့ၣ်ဒီး ယထံဘျုးဒ်နီၢ်, တၢ်ခံးဝဲသ့ၣ်န့ၣ် phone တဘ့ၣ်, တနံၤသီလံ ဝံၤ, ဝံၤ, အကိာ်ဘိတဘိ နမ့ၢ်တဖံးလီၤဝဲဒံး, တၢ်ခဲမဲကန့ၢ် တၢ်ခဲမဲကန့ၢ်နၤ, တၢ်ပျံၤနၤကန့ၢ်, ဝဲလၢ လဲၤ,